Hello ကိးဂၤဒဲးနီၤ, တနံၤညါအံၤန့ၣ်နီၤ လါ July 29 သီ 2020 မ့ၢ်ဝဲဒၣ် Wednesday လံနီၤ. ခဲအံၤသုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ. ဒီးတၢ်ကစီၣ်ခံခါတခါအံၤဝဲအံၤန့ၣ်နီၤ ယကတဲဖျါသုဘၣ်ဃးဝဲဒၣ်ဒီး အဝဲန့ၣ် Congressman John Lewis နီၤ အတၢ်သံအမူနီၤ funeral အဂ့ၢ်အကျိၤ ဒီးအဝဲအတၢ်မၤဘၣ်ဃးဝဲဒၣ်လၢ civil right movement မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်ပှၤရ့ဒိၣ်တဂၤလၢ ကီၢ်အမဲရကၤတၢ်စံၣ်စိၤပူၤလၢအဝဲဒုးဝဲဒၣ် အဝဲန့ၣ် အဝဲဒုးတၢ်နီၤ အဝဲဂဲၤလိာ်ဝဲဒၣ်လၢ ပတဲတၢ်လဲၣ် ထံဖိကီၢ်ဖိ အဝဲန့ၣ် ထံဖိကီၢ်ဖိ တၢ်တီၤတုၤသိးအဂီၢ်နီၤ ဒီးလီၤဆီဒၣ်တၢ်လၢအဝဲန့ၣ် လီၤဆီဒၣ်တၢ်လၢအဝဲန့ၣ် ပှၤသူဖံဖိအတၢ်စံၣ်စိၤပူၤန့ၣ်နီၤ အဝဲန့ၣ်မ့ၢ်ဝဲဒၣ်ပှၤလၢအရ့ဒိၣ်တဂၤန့ၣ်လီၤ. ဒီးခဲခဲအံၤန့ၣ်နီၤ အဝဲန့ၣ် ဝဲယကတဲဒၣ်လီၤလီၤမၢ်လၢဖဲလဲၣ် okay John Lewis နီၤ, John Lewis န့ၣ်နီၤ အဝဲမၤတၢ်လၢ Congress ပူၤန့ၣ် အနံၣ် 30 ဘျဲၣ်ညါနီၤ. ဒီးအဝဲအသးနံၣ်န့ၣ် အိၣ်ဝဲဒၣ် 80 နံၣ်နီၤ လၢဖဲအဝဲသံဝဲန့ၣ်. ဒီးအသံဝဲဒၣ်လၢဖဲလဲၣ်နံၤလဲၣ်န့ၣ်နီၤ အသံဝဲဒၣ်လၢလါ July 17 သီနီၤ, လါ July 17 သီ 2020 အပူၤနီၤ. ဒီးစးထီၣ်လၢအတၢ်သံန့ၣ်နီၤ ပှၤလၢအဝဲန့ၣ် အအဲၣ်ဘၣ်အီၤတဖၣ်မ့ၢ်ဂ့ၤနီၤ ပှၤလၢအမၤသကိးတၢ်ဒီးအီၤဒီး ပှၤလၢအစံးဘျုးဘၣ်အဘျုးအဖှိၣ်လၢအဝဲဒုးတၢ်လၢအဝဲန့ၣ် ထံဖိကီၢ်ဖိတၢ်တီၤတုၤသိးအဂီၢ် ဒီးအဝဲန့ၣ်ပှၤကိးဂၤဒဲးကဟ့ၣ်ဘၣ်ဝဲဒၣ် ကအိၣ်ဒီးတၢ်ခွဲးတၢ်ယာ်လၢကဟ့ၣ်တၢ်ဖးအဂီၢ်အဃိသတးန့ၣ်နီၤ ပှၤမၤန့ၢ်ဝဲဒၣ်အဝဲ အတၢ်သံအမူန့ၣ်နီၤ ဖးဒိၣ်ညါနီၤ, ဖးဒိၣ်ညါနီၤ လၢတၢ်လီၢ်တဘျုးတီၤညါနီၤ. ဒီးတနံၤညါအံၤန့ၣ်နီၤ တနံၤညါအံၤန့ၣ်နီၤ ပှၤဟဲစိာ်ထီၣ်ဝဲဒၣ်အဝဲသံစိၤလၢအဝဲန့ၣ် Washington DC နီၤ, Washington DC လၢဒ်သိးအဝဲန့ၣ် ပှၤလၢအမၤသကိးတၢ်မ့ၢ်ဂ့ၤဒီး ထံဖိကီၢ်ဖိတဖၣ်မ့ၢ်ဂ့ၤနီၤ လၢကလဲၤဒီးအဝဲန့ၣ် ပတဲတၢ်လဲၣ် ကလဲၤဒီးကွၢ်ဝဲဒၣ်အဝဲ အတၢ်သံလီၢ်ခံကတၢၢ်တဘျီမ့ၢ်နီၤ, ကလဲၤဟံးစုကွၢ်မဲလီၢ်ခံကတၢၢ်တဘျီမ့ၢ်နီၤ. ဘၣ်ဆၣ်ဒီးအဝဲသံလံမ့ၢ်နီၤ, ပကတဲလၢလဲၤဟံးစုကွၢ်မဲဒီးတသ့ဘၣ်နာ်က့ ကီၢ်လိာ်အတဲဒၣ်ဒ်သိး ကလဲၤဆၢဂ့ၤဆၢဝါလၢခံတဘျီ ဆၢဂ့ၤဆၢဝါပှၤသံယၤတဘၣ်ယံၤမ့ၢ်နီၤ, ကလဲၤတဲဝဲဒၣ် goodbye မ့ၢ်နီၤ. အဃိသတးန့ၣ်နီၤ တဲဝဲဒၣ်လၢ တနံၤညါအံၤန့ၣ်နီၤ လၢအဝဲန့ၣ် Capitol ဖဲန့ၣ်န့ၣ်နီၤ ပှၤပာ်လီၤဝဲဒၣ်အဝဲအသံစိၤနီၤ လၢအဝဲန့ၣ် တၢ်သူၣ်ထီၣ်ဖးဒိၣ်ဝဲန့ၣ်အမဲာ်ညါနီၤ, အမဲာ်ညါလၢအဝဲန့ၣ် Washington DC ဖဲန့ၣ်နီၤ လၢအဝဲန့ၣ်ပှၤကလဲၤဒီးအဝဲန့ၣ် တဲဝဲဒၣ် goodbye အဂီၢ်မ့ၢ်နီၤ. ဒီးပှၤလၢအလဲၤတဖၣ်စ့ၢ်ကီးပာ်ဝဲဒၣ် mask တဖၣ်န့ၣ်လီၤ. ဒီးတၢ်ဟဲဆှၢဝဲဒၣ်အစိၤန့ၣ်နီၤ ပှၤဟဲဆှၢဝဲဒၣ်လၢအဝဲန့ၣ်သိလ့ၣ်မုၢ်မုၢ်နီၢ်နီၢ်နီၤ, ဒီးအဝဲန့ၣ်သုးဖိတဖၣ် guard ဝဲဒၣ်မ့ၢ်နီၤ, military နီၤ သုးတဖၣ် guard ဝဲဒၣ်နီၤ. ဒီးပှၤလဲၤ ပတဲတၢ်လဲၣ် ဟ့ၣ်တၢ်ယူးယီၣ်န့ၣ်တဘျုးဂၤနီၤ, ပှၤလဲၤဟ့ၣ်တၢ်ယူးယီၣ်န့ၣ် ကီၢ်ခိၣ်ခံဂၤတဂၤလၢအမ့ၢ်ဒၣ် Mike Pence လဲၤဟ့ၣ်တၢ်ယူးယီၣ်က့နီၤ. ဒ်န့ၣ်အသိး အဝဲန့ၣ် Joe Biden နီၤ, Joe Biden လၢအမ့ၢ်ဝဲဒၣ်ကီၢ်ခိၣ်ခံလီၢ်လံၤ, ဒီးအမ့ၢ်စ့ၢ်ကီးဝဲဒၣ်ပှၤလၢအနုာ်လီၤဝဲဒၣ်တၢ်ဃုထၢလၢတနံၤညါအံၤ တၢ်ဃုထၢဝဲဒၣ် အဝဲန့ၣ် ကီၢ်ခိၣ် ဆူညါတဘျီအဂီၢ်နီၤ, Joe Biden ဒီးအမၢနီၤ, အမါလဲၤဟ့ၣ်စ့ၢ်ကီးတၢ်ယူးယီၣ်, ဒီးအဝဲန့ၣ် Congress ပှၤမၤတၢ်လၢ Congress ပူၤတဖၣ်နီၤ လဲၤဟ့ၣ်သကိးဝဲဒၣ်တၢ်ယူးယီၣ်နီၤ ခံဖုလၢာ်နီၤ. အဝဲကဲဝဲဒၣ် Democrat နီၤ, အဝဲကဲဝဲဒၣ် Democrat Congressman တဂၤဘၣ်ဆၣ်ဒီးနီၤ အဝဲအတၢ်မၤန့ၣ်နီၤ တမ့ၢ်ထဲလီၤလၢပှၤ Democrat အဂီၢ်ဘၣ်. အဃိသတးန့ၣ်နီၤ ခိၣ်နၢ်လၢအကဲဝဲဒၣ် Republican တဖၣ်မ့ၢ်ဂ့ၤနီၤ လဲၤဒီးပာ်ဖျါထီၣ်ဝဲဒၣ်တၢ်ယူးယီၣ်န့ၣ်လီၤ. ဘၣ်ဆၣ်ဒီးနီၤ တဲဝဲဒၣ်လၢကီၢ်ခိၣ် Donald Trump န့ၣ်တလဲၤဘၣ်နီၤ, ပှၤသံကွၢ်လၢ နကလဲၤဟ့ၣ်တၢ်ယူးယီၣ်လၢ John Lewis, Congressman John Lewis အတၢ်သံအမူဝဲအံၤဧါနီၤ, အဝဲတဲဒၣ်လၢသးတလဲၤဘၣ်မ့ၢ်နီၤ. ဒီးပှၤတနီၤနီၤန့ၣ်နီၤ ပှၤတနီၤနီၤန့ၣ် တဲဝဲဒၣ်လၢအဝဲန့ၣ် ကီၢ်ခိၣ် Donald Trump န့ၣ် တဘၣ်သးဝဲဒၣ် John Lewis ဘၣ်မ့ၢ်နီၤ. ဘၣ်မနုၤဃိလဲၣ် ဖဲလၢအဝဲန့ၣ် တၢ်ဃုထၢလၢ 2017 ဖဲန့ၣ်န့ၣ်နီၤ အဝဲန့ၣ် John Lewis တဲဝဲဒၣ်လၢကီၢ်ခိၣ် Donald Trump ကဲထီၣ်ဝဲဒၣ် ကီၢ်ခိၣ်န့ၣ်နီၤ တမ့ၢ်ကျဲလၢအမ့ၢ်အတီဘၣ်. ဘၣ်မနုၤဃိလဲၣ်နီၤ လၢအဝဲန့ၣ်တၢ်ဃုထၢဝဲန့ၣ်နီၤ Russia တဖၣ်နုာ်လီၤမၤခွဲးခွးတၢ်မ့ၢ်နီၤ, အဝဲသ့ၣ်ရၤလီၤဝဲဒၣ်တၢ်ကစီၣ်လၢအတဘၣ်ဘၣ် လၢတၢ်ကစီၣ်လၢအတမ့ၢ်တတီဘၣ်တဖၣ်လၢ ကဆီၣ်တံၢ်ဝဲဒၣ် Democrat အဝဲန့ၣ် ပှၤဒိဃုထၢသး Hillary Clinton နီၤ. အဃိသတးန့ၣ် Hillary Clinton ရှုံးဒီးအဝဲန့ၣ် ကီၢ်ခိၣ် Donald Trump ဒ်နၢၤမ့ၢ်နီၤ. အဃိသတးန့ၣ် John Lewis တဲဝဲဒၣ်လၢအဝဲန့ၣ်ပှၤ interview အီၤအပူၤဒ်န့ၣ်အဃိန့ၣ်နီၤ ကီၢ်ခိၣ် Donald Trump န့ၣ် တဘၣ်သးဝဲဒၣ် John Lewis ဘၣ်. တဲဝဲဒၣ်နီၤ John Lewis န့ၣ်နီၤ အိၣ်ဒၣ်ထဲတၢ်တဲလီၤနီၤ တၢ်ဖံးတၢ်မၤတအိၣ်ဘၣ်. ဘၣ်ဆၣ်ဒီးနီၤ ပှၤအါဂၤတဲဒၣ်လၢ John Lewis န့ၣ်နီၤ လၢအတၢ်အိၣ်မူတစိၤန့ၣ် အဝဲမၤတၢ်လၢအဝဲန့ၣ် ဒုးတၢ်လၢအဝဲန့ၣ် ထံဖိကီၢ်ဖိကန့ၢ်ဘၣ်တၢ်ခွဲးတၢ်ယာ်တုၤသိးအဂီၢ်နီၤ. ဒီးအဝဲန့ၣ်ပှၤ သုးနီၤ, ပဒိၣ်အသုးနီၤ, အဝဲန့ၣ်တီၢ်အီၤ ဒိအီၤတီၢ်အီၤတဘျုးဘျီနီၤ, အဝဲခိၣ်သးခံသဲးဖါဒီး ပှၤမၤပျံၤမၤဖုးအီၤလၢကကူၣ်မၤသံအီၤဒ်န့ၣ်သ့ၣ်စ့ၢ်ကီးအိၣ်တဘျုးဘျီ, ဘၣ်ဆၣ်ဒီးအဝဲမၤတၢ်လၢ Congress ပူၤန့ၣ်နီၤ, အနံၣ် 30 ဘျဲၣ်ဒီးတုၤဝဲဒၣ်လၢအဝဲန့ၣ် အဒိးန့ၢ်ဘၣ်ဒၣ်အဝဲန့ၣ် ကဖု cancer မ့ၢ်နီၤ, ကဖု cancer ဒီးအဝဲဆိးက့ဒီးသံဝဲဒၣ်နီၤ, ဒီး အမၤတၢ်လၢ Congress ပူၤန့ၣ် 33 နံၣ်ညါမ့ၢ်နီၤ, ဒီးတၢ်တဲဝဲဒၣ်လၢအဟံၣ်ဖိဃီဖိတဖၣ်န့ၣ်နီၤ, တနံၤညါအံၤ အဟံၣ်ဖိဃီဖိလၢအဝဲ ဟဲ တဖၣ်န့ၣ်ဟဲဝဲဒၣ်လၢ Atlanta မ့ၢ်နီၤ, လၢ Georgia ဖဲန့ၣ်ဒီး အဝဲသ့ၣ်တဖၣ်ဟဲဝဲဒၣ်လၢ Washington DC လၢကဟဲပာ်ဖျါစ့ၢ်ကီးအသးဒီးကဟ့ၣ်စ့ၢ်ကီးတၢ်ယူးယီၣ်နီၤ, ဒီးတဲဝဲဒၣ်နီၤ, အဝဲန့ၣ်တနံၤညါအံၤန့ၣ် ကမ့ၢ်ဝဲဒၣ်အကတၢၢ်တသီလၢပှၤပာ်ဖျါထီၣ်ဝဲဒၣ် ပှၤဆှၢထီၣ်ဝဲဒၣ်အဝဲလၢအဝဲန့ၣ် Washington DC လၢဒ်သိးပှၤကလဲၤဟ့ၣ်တၢ်ယူးယီၣ်အဂီၢ် ဒီးခဲမုၢ်ဆ့ၣ်တနံၤန့ၣ်နီၤ, ပှၤကက့ၤစိာ်အီၤလၢ Georgia နီၤ, လၢအဝဲမ့ၢ်ဝဲဒၣ်အဝဲ အိၣ်ဖျဲၣ်ထီၣ်အလီၢ်မ့ၢ်နီၤ, လၢ Georgia နီၤ, ဝ့ၢ်ခိၣ်နီၤ, လၢအဝဲန့ၣ် Atlanta ဖဲန့ၣ် ဒီးအဝဲန့ၣ်တၢ်ကပာ်လီၤဝဲဒၣ်အီၤလၢ Ebenezer အဝဲန့ၣ်ဘျၢထံ တၢ်အိၣ်ဖှိၣ်မ့ၢ်နီၤ, လၢ Atlanta ဖဲန့ၣ် Thursday ဒီးတၢ်ကခူၣ်လီၤစ့ၢ်ကီးလၢမုၢ်တနံၤဝဲန့ၣ်လီၤ. ဒီးအဝဲန့ၣ်မ့ၢ်ဝဲဒၣ် John Lewis အဂ့ၢ်ဒီး John Lewis န့ၣ်နီၤ, သုမ့ၢ်တသ့ၣ်ညါအီၤဒ်န့ၣ်နီၤ, ယကပျးန့ၢ်သုအဂီၤတစဲးဖိမ့ၢ်နီၤ, ဘၣ်ဆၣ်ဒီးလၢအဝဲသးပှၢ်ထီၣ်ဝဲအဂီၤအိၣ်နီၤ, လၢ ဒီးခဲကနံၣ်န့ၣ် ပကကွၢ်ဝဲဒၣ်အဝဲတၢ်ဟူးတၢ်ဂဲၤတဖၣ်မ့ၢ်နီၤ, အဝဲအံၤန့ၣ်နီၤ ကဲဝဲဒၣ် Congressman John Lewis နီၤ, ဒီးအမၤတၢ်လၢ Congress ပူၤန့ၣ်နီၤ, အဝဲအိၣ်မူဝဲဒၣ်န့ၣ်နီၤ, 1940 တုၤလၢ 2020 မ့ၢ်နီၤ, ဒီးအစးထီၣ်မၤဝဲဒၣ်တၢ်န့ၣ် အစးထီၣ်မၤဝဲဒၣ်တၢ်လၢ civil right အဝဲန့ၣ် ထံလီၢ်ကီၢ်ပူၤ အဝဲန့ၣ်တၢ်တီတုၤသိအဂီၢ်န့ၣ်နီၤ, စးထီၣ်ဝဲဒၣ်လၢ 1960 ဖဲန့ၣ်မ့ၢ်နီၤ, ဒီးအဝဲန့ၣ်နီၤ မၤသကိးတၢ်လၢအဝဲန့ၣ် ဘၣ်တၢ်ဆီၣ်ထွဲဟ့ၣ်ဂံၢ်ဘါဒီးအဝဲန့ၣ် ပတဲတၢ်လဲၣ် ဟ့ၣ်ကူၣ်ဟ့ၣ်ဖးအီၤလၢ Martin Luther King Jr. မ့ၢ်နီၤ, လၢအမ့ၢ်စ့ၢ်ကီးဝဲဒၣ် အဝဲန့ၣ်ပှၤမံၤဟူသၣ်ဖျါဒိၣ်ကတၢၢ်တဂၤလၢကီၢ်အမဲရကၤတၢ်စံၣ်စိၤပူၤ လၢအဘၣ်ဃးဝဲဒၣ်လၢအဝဲန့ၣ် အတၢ်ဒုးဝဲဒၣ်အဝဲန့ၣ် အတၢ်ဒုးတၢ်လၢတၢ်သဘျ့အဂီၢ်မ့ၢ်နီၤ. ဒီးခဲခဲအံၤန့ၣ်နီၤ ခီဖျိလၢယတဲပျးသု John Lewis အဂ့ၢ်န့ၣ်နီၤ ယအဲၣ်ဒိးတဲပျးသု ဘၣ်မနုၤဃိအဝဲန့ၣ် ပှၤသူဖံဖိတဖၣ် ကဘၣ်ဂဲၤလိာ်တၢ်လဲၣ်နီၤ, ဘၣ်မနုၤဃိအဝဲသ့ၣ်ဘၣ်ဆန္ဒပြလဲၣ်နီၤ. ဒီးခဲခဲအံၤန့ၣ်နီၤ နမ့ၢ်ကွၢ်န့ၣ်နီၤ ပှၤသူဖံဖိတဖၣ်ဆန္ဒပြ တမ့ၢ်ထဲပှၤသူဖံဖိလၢၤဘၣ်နီၤ, ကလၤဝါကလုာ်ဃာ်ပၢ်ဒီးဒူၣ်လၢအဝဲန့ၣ် မၤသကိးတၢ်န့ၣ်နီၤ. ဘၣ်ဆၣ်ဒီးနီၤ နမ့ၢ်ကွၢ်ဒၣ်လၢအပူၤကွံာ်န့ၣ်နီၤ လၢအဝဲန့ၣ် အါတက့ၢ်ပှၤသူဖံဖိတဖၣ်န့ၣ်နီၤ ဆန္ဒပြဝဲဒၣ် ကရၢကရိတၢ်ဒီးဒုးတၢ်လၢတၢ်သဘျ့အဂီၢ်ဒီး ဘၣ်မနုၤဃိအဝဲသ့ၣ်ဘၣ်ဆန္ဒပြလဲၣ်နီၤ, ဘၣ်မနုၤဃိအဝဲသ့ၣ်ဘၣ်ဂဲၤလိာ်လဲၣ်နီၤ. အဝဲန့ၣ် တၢ်ဂ့ၢ်န့ၣ်အိၣ်ဝဲဒၣ်လၢအဝဲန့ၣ် အဒုးကဲထီၣ်ဝဲဒၣ်တၢ်တဖၣ်န့ၣ်မ့ၢ်နီၤ. အဃိသတးန့ၣ်နီၤ ခဲအံၤန့ၣ်နီၤ ယကတဲပျးသုတၢ်ဂ့ၢ်လၢအဒုးတုၤဝဲဒၣ်ဆူပှၤသူဖံဖိတဖၣ်န့ၣ် ကဘၣ်အဝဲန့ၣ်ဆန္ဒပြ ကဘၣ်ဂဲၤလိာ်ဝဲဒၣ်လၢအဝဲန့ၣ် အတၢ်ခွဲးတၢ်ယာ်အဂီၢ်မ့ၢ်နီၤ. ဒီး ပမ့ၢ်တဲစးထီၣ်ဝဲဒၣ်လၢ slavery နီၤ တၢ်ဆိၣ်မၢကဲကုၢ်န့ၣ် တကမၣ်ဘၣ်နီၤ. လၢတၢ်ဆိၣ်မၢကဲကုၢ်န့ၣ်နီၤ ပှၤသူဖံဖိတဖၣ်န့ၣ် တၢ်ဟဲက့ၤစိာ်လၢကီၢ် Africa မ့ၢ်ဧါ, ကီၢ် Africa န့ၣ် ပှၤဆိၣ်မၢကဲကုၢ်အီၤနီၤ ပှၤပာ်အီၤဒ်သိးဆၣ်ဖိကီၢ်ဖိလီၤနီၤ, ပှၤတပာ်အီၤဒ်သိးအဝဲန့ၣ် ပှၤကညီဘၣ်နီၤ. အဃိသတးန့ၣ်နီၤ အဝဲန့ၣ် ပှၤတနီၤနီၤန့ၣ် ပဲာ်အၢပဲာ်သီဝဲဒၣ် ပှၤခရံာ်ဖိတနီၤလၢအဝဲန့ၣ် စိၤဆၢကတီၢ်ဖဲန့ၣ် ဘၣ်မနုၤဃိလဲၣ် အဝဲသ့ၣ်သူဝဲဒၣ်လံာ်စီဆှံလၢ သူဝဲဒၣ်လံာ်စီဆှံလၢဒ်သိးကတဲဝဲဒၣ်လၢတၢ်ဆိၣ်မၢကဲကုၢ်န့ၣ် မ့ၢ်တၢ်လၢ ကစၢ်ယွၤဘၣ်သးတခါလီၤနီၤ. အဲၣ်ဒိးတဲဒၣ်လၢပှၤတနီၤနီၤန့ၣ် ကဘၣ်ကဲဝဲဒၣ်တကုာ်နပှၤကန့ၣ်လီၤမ့ၢ်နီၤ. အဃိသတးန့ၣ်နီၤ ပှၤနီၤတဲဒၣ်လၢပှၤတဖၣ်န့ၣ် အသူကမၣ်ဝဲဒၣ်တၢ်ဘူၣ်တၢ်ဘါမ့ၢ်နီၤ. ဒီးအဝဲသ့ၣ်ဆိၣ်မၢကဲကုၢ်ဝဲဒၣ်ပှၤသူဖံဖိန့ၣ် အနံၣ်တဖၣ်လၢအကယၤမ့ၢ်နီၤ, အနံၣ်တဖၣ်လၢအကယၤဒီး ပာ်ဝဲအီၤဒ်သိးဆၣ်ဖိကီၢ်ဖိလီၤနီၤ. ဒီးကွၢ်ဖဲအဘၣ်သးမၤဝဲနီၤ ဒ်သိးမ့မ့ၢ်အပိာ်မုၣ်သ့ၣ်န့ၣ်နီၤ ကလၤဝါသ့ၣ်န့ၣ် မံဃုာ်ဝဲဒီးအတၢ်ဖိမ့ၢ်အိၣ်ဖျဲၣ်လီၤန့ၣ် အနီၢ်ကီၢ်ကဲအဖိစ့ၢ်ကီးလီၤယၤ အဝဲသ့ၣ်ဆါလီၤကွံာ်ဝဲဒၣ်ဖိသၣ်ဆၢန့ၣ်နီၤ ဒ်သိးဆၣ်ဖိကီၢ်ဖိအဃိသတးန့ၣ်နီၤ. ဒီး တမ့ၢ်ထဲဖဲန့ၣ်ဘၣ်နီၤ လၢကီၢ်ခိၣ် Abraham Lincoln အစိၤန့ၣ် အဝဲထီၣ်အီၤန့ၣ်နီၤ အဝဲဒုးထူၣ်ဖျဲးထီၣ်က့ၤဝဲဒၣ် အဝဲန့ၣ် ပှၤကုၢ်တဖၣ်နီၤ. ဘၣ်ဆၣ်ဒီးတမ့ၢ်လၢအဝဲသ့ၣ်ထူၣ်ဖျဲးထီၣ်တဘျီဃီဘၣ်နီၤ. အဝဲန့ၣ်လီၤဆီဒၣ်တၢ်လၢ Texas န့ၣ်နီၤ ကီၢ်ခိၣ်ဘိးဘၣ်ရၤလီၤဝဲဒၣ်ဝံၤနီၤ ဆူလီၢ်ခံခံနံၣ်မးန့ၣ် အဝဲသ့ၣ်နၢ်ဟူဘၣ်တၢ်ကစီၣ်န့ၣ်နီၤ. အဃိသတးန့ၣ်နီၤ တၢ်ထူၣ်ဖျဲးထီၣ်ဝဲဒၣ်ကုၢ်တဖၣ်ဝံၤအလီၢ်ခံန့ၣ်နီၤ အဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ် ကလၤဝါတဖၣ်တၢ်မၤအၢမၤနးနီၤ လီၤဆီဒၣ်တၢ်နီၤ အဝဲန့ၣ်တၢ်ကရၢကရိလၢအမံၤမ့ၢ်ဝဲဒၣ် Ku Klux Klan မ့ၢ်နီၤ K သၢဖျၢၣ်နီၤ KKK တၢ်ကရၢကရိ အဝဲသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ် ပာ်လီၤဝဲအသးဒ်သိး ပှၤဂီၢ်မုၢ်အပၢၤကီၢ်ဒ်န့ၣ်အပိာ်စၢ်မ့ၢ်နီၤ. ဘျီဒ်န့ၣ် အဝဲသ့ၣ်ဟးလူၤဖီၣ်ဝဲဒၣ်ပှၤသူဖံဖိသ့ၣ်နီၤ ဒီးဆၢလီၤစဲၤဝဲအီၤလၢကမျၢၢ်မဲာ်ညါနီၤ အဝဲန့ၣ် မၤဆါဝဲမၤဘၣ်ဒိဝဲနီၤ စၢသံလီၤဝဲဒၣ် lynch မ့ၢ်နီၤ မၤတီၢ်ဝဲသ့ၣ်မတၤသ့ၣ်နီၤ အိၣ်အါမးနီၤ. တၢ်တဖၣ်န့ၣ် ကဲထီၣ်ပှၤသူဖံဖိတဖၣ်န့ၣ် တအိၣ်ဘၣ်မုာ်ခုၣ်ဘၣ် အဝဲသ့ၣ်ဘၣ်ပျံၤတၢ်လၢအသးသမူအဂီၢ်နီၤ တခါ ဒီးဆူညါတခါန့ၣ်နီၤ ပှၤသူဖံဖိတဖၣ်န့ၣ်နီၤ ပှၤတဒု အဝဲန့ၣ်သူ အဝဲန့ၣ်တၢ်သူၣ်ထီၣ်သ့ၣ်မတၤသ့ၣ် တပူၤဃီဒီးပှၤဝါဖံဖိဘၣ်နီၤ. ဒ်သိးတၢ်သူၣ်ထီၣ်န့ၣ် ပှၤကွဲးလီၤဝဲဒၣ် white အဂီၢ်ဒီးအဝဲန့ၣ် black နီၤ ပှၤသူဖံဖိဒီးပှၤဝါဖံဖိနီၤ ဒီးပှၤအီထံလီၢ်မ့ၢ်ဂ့ၤနီၤ တၢ်ဟးလီၢ်မ့ၢ်ခဲလၢာ်ခဲဆ့န့ၣ် အနီၤဖးလီၤဝဲဒ်န့ၣ်နီၤ. ဒီးအနီၤဖးလီၤဝဲဒ်န့ၣ်န့ၣ်နီၤ တၢ်ဂ့ၢ်ကီအိၣ်ထီၣ် ဘၣ်မနုၤဃိတၢ်ဂ့ၢ်ကီအိၣ်ထီၣ်လဲၣ်နီၤ မ့မ့ၢ်ကလၤဝါတဖၣ်န့ၣ် န့ၢ်ဘၣ်တၢ်လၢအဂ့ၤခဲလၢာ်လီၤ. မ့မ့ၢ်လၢပှၤသူဖံဖိန့ၣ်နီၤ အိၣ်ဘၣ်လၢအဖှီၣ်ယာ်ဒီး တန့ၢ်ဘၣ်တၢ်မၤစၢၤလၢပဒိၣ်နီတမံၤဘၣ်. ဘၣ်ဆၣ်ဒီးအဝဲသ့ၣ်မၤတၢ်က့ၤ ဟ့ၣ်တၢ်ခိတၢ်သွဲယံၤမ့ၢ်ဧါ. အဃိသတးန့ၣ်နီၤ အဝဲန့ၣ်တခါနီၤ segregation လၢကၠိကီၢ်သ့ၣ်မတၤသ့ၣ်နီၤ ခဲလၢာ်ခဲဆ့လီၤ အဝဲသ့ၣ်အကၠိန့ၣ်ဖှီၣ်နီၤ တၢ်ပီးတၢ်လီသ့ၣ်တအိၣ်လၢအပှဲၤဘၣ် တၢ်မၤစၢၤသ့ၣ်တအိၣ်လၢအပှဲၤဘၣ် မ့မ့ၢ်လၢပှၤဝါဖံဖိအကၠိန့ၣ်နီၤ ဂ့ၤ တၢ်ခဲလၢာ်အိၣ်လၢအပှဲၤမ့ၢ်နီၤ. ဒီးအဂၤတမံၤန့ၣ်နီၤ အဝဲန့ၣ် လၢ1954 ဖဲန့ၣ်မ့ၢ်နီၤ အဆိကတၢၢ်တဘျီနီၤ အဝဲန့ၣ် တၢ်အိၣ်ဖှိၣ်သရၣ်တဂၤအဖိမုၣ်န့ၣ်နီၤ ဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်လၢကလဲၤထီၣ်ကၠိနီၤ ကလဲၤထီၣ်ကၠိလၢပှၤဝါဖံဖိအကျါနီၤ ဘၣ်မနုၤဃိလဲၣ် အဝဲန့ၣ် Supreme Court နီၤ ကွီၢ်ဘျီလၢအဒိၣ်ကတၢၢ်န့ၣ်နီၤ ဆၢတဲာ်လီၤဝဲဒၣ်လၢနီၤ ပှၤသူဖံဖိဒီးပှၤဝါဖံဖိန့ၣ်နီၤ ခီဖျိလၢအဝဲန့ၣ် တၢ်တီတုၤသိတအိၣ်ဘၣ်နီၤ လၢပှၤနီၤဖးလီၤဝဲဒၣ်တၢ်သူၣ်ထီၣ်မ့ၢ်နီၤဖးလီၤတၢ်အဖီခိၣ်န့ၣ် တၢ်တီတုၤသိတအိၣ်ဘၣ်အဃိသတးန့ၣ်နီၤ အဝဲန့ၣ်ကဒုးထီၣ်ဝဲဒၣ်ဒီးက့ၤကၠိတပူၤဃီ ဒီးပှၤဆိကတၢၢ်တဂၤလၢအဝဲန့ၣ်လဲၤထီၣ်ကၠိတပူၤဃီန့ၣ်နီၤ ပှၤဝါဖံဖိတဖၣ်နီၤ မၤပျံၤမၤဖုးနီၤ ကမၤသံအီၤလီၤ လၢပှၤမဲာ်ညါလီၤနီၤ ကမၤသံအီၤလီၤ အဃိသတးန့ၣ် သုးမုၢ်ဘၣ်လဲၤဆှၢနီၢ်ဆိအီၤနီၤ သုးမုၢ်ဘၣ်လဲၤဆှၢဘၣ်ဂၤဃီ အဝဲမ့ၢ်ထံၣ်လီၤကၠိသ့ၣ်မတၤသ့ၣ်န့ၣ် သုးမုၢ်တဖၣ်န့ၣ် ဘၣ်ဟဲက့ၤဆှၢအီၤ ဘၣ်လဲၤဆှၢအီၤဒ်န့ၣ်နီၤ အဃိသတးန့ၣ် နဆိကမိၣ်စၢ်ဝဲလီၤပျံၤဆံးအါလဲၣ်မ့ၢ်နီၤ စိၤဆၢကတီၢ်ဖဲန့ၣ်လၢအဝဲသ့ၣ်တၢ်အိၣ်မူအဂီၢ် ဒီးပှၤဝါဖံဖိနီၤ လဲၤမၤပိၢ်ထီၣ်စ့ၢ်ကီးဝဲဒၣ်မ့ၣ်ပိၢ်လၢပှၤသူဖံဖိအကၠိဘါယွၤတရိသ့ၣ်နီၤ ဒီးပှၤဖိသၣ်သ့ၣ်နီၤ သံနီၤ ဘၣ်ဒိမ့ၣ်ပိၢ်ပိၢ်ထီၣ်ဒီးသံကန့ၣ်အိၣ်နီၤ ဒီးလၢ 1955 န့ၣ်နီၤ ပိာ်မုၣ်တဂၤမံၤလၢ Rosa Parks နီၤ အဝဲ boycott ဝဲဒၣ် အဝဲဆန္ဒပြဝဲဒၣ်တၢ်နီၤ လၢအဝဲန့ၣ် bus ပူၤမ့ၢ်နီၤ bus ပူၤန့ၣ်နီၤ ပှၤဝါဖံဖိန့ၣ် ပှၤဘၣ်ဟ့ၣ်ဆိအလီၢ်နီၤ ဒုးဆ့ၣ်နီၤလၢတၢ်မဲာ်ညါဟ့ၣ်ဆိအလီၢ်မ့ၢ်နီၤ အဝဲသ့ၣ်ကဲဝဲဒၣ် first class မ့ၢ်နီၤ ယကသူလီၢ်ကဲမုၢ်တဘ့ၣ်လူၤပိာ်အခံလဲၤလိၤနီၤ ဒီးအဝဲသ့ၣ်ကဲဝဲဒၣ် first class မ့ၢ်နီၤ ဒီးမ့မ့ၢ်ဒၣ်ပှၤသူဖံဖိန့ၣ်နီၤ ကဘၣ်ဆ့ၣ်နီၤလၢအလီၢ်ခံနီၤ တၢ်လီၢ်မ့ၢ်တအိၣ်ဒီးဘၣ်ဆၢထၢၣ်မ့ၢ်နီၤ အဃိသတးန့ၣ် တ fair ဘၣ်မ့ၢ်နီၤ တၢ်တီတုၤသိတအိၣ်ဘၣ်အဃိသတးန့ၣ် Rosa Parks န့ၣ်နီၤ အဝဲဒိးန့ၢ်ဘၣ်ဝဲဒၣ် လဲၤထီၣ်ဝဲဒၣ်လၢ bus ပူၤဒီး ဒိးန့ၢ်ဘၣ်လီၢ်လီၤဆ့ၣ်နီၤဒီး အဝဲဆ့ၣ်နီၤနီၤ ဘျီန့ၣ် ပှၤဝါဖံဖိဟဲတဲအီၤမ့ၢ်နီၤ နကဲဝဲဒၣ် Negro မ့ၢ်နီၤ နကဘၣ်အိၣ်လၢတၢ်လီၢ်ခံမ့ၢ်နီၤ နကဘၣ်အိၣ်လၢတၢ်လီၢ်ခံ နဘၣ်ဆ့ၣ်နီၤလၢအဝဲန့ၣ် ခိၣ်ဝဲဘၣ် ခိၣ်ဝဲန့ၣ် နကဘၣ်ပာ်န့ၢ်ပှၤဝါဖံဖိအဂီၢ်မ့ၢ်နီၤ ဒီးအဝဲဂုာ်လိာ်ဝဲဒၣ် အဝဲဂုာ်လိာ်ဝဲဒၣ်လၢ ကဟ့ၣ်ဝဲဒၣ်ပှၤဝါဖံဖိအလီၢ်ဒီး အဝဲဆ့ၣ်နီၤဝဲနီၤ အဝဲ boycott ဝဲဒၣ်နီၤ ဒီးပကတဲဒ်လဲၣ် ကဲထီၣ်ဝဲဒၣ် လၢခံန့ၣ်နီၤ ပှၤပိာ်ထွဲထီၣ်ခံဒီး ပှၤ boycott ဝဲဒၣ် ပှၤဆန္ဒပြဝဲဒၣ်လၢဒ်န့ၣ် ဒီးလၢခံန့ၣ်နီၤ ပဒိၣ်မၤတဘၣ်ဒီး ပဒိၣ်ဟ့ၣ်လီၤက့ၤဝဲဒၣ်တၢ်ခွဲးတၢ်ယာ်လၢ ပှၤသူဖံဖိဒီးပှၤဝါဖံဖိလၢ bus ပူၤန့ၣ်နီၤ ကဘၣ်ဆ့ၣ်နီၤဒ်သိးသိးလီၤမ့ၢ်နီၤ ဒီးတုၤလီၤဝဲဒၣ်လၢ 1957 န့ၣ်နီၤ ပှၤသူဖံဖိခွံဂၤနီၤ လဲၤထီၣ်ဝဲဒၣ်ကၠိန့ၣ်နီၤ လဲၤထီၣ်ဝဲဒၣ်ကၠိလၢ Little Rock လၢ Arkansas ဖဲန့ၣ်နီၤ အဝဲသ့ၣ်တဖၣ်န့ၣ် ဘၣ်တၢ်မၤပျံၤအီၤလၢပှၤဝါဖံဖိတဖၣ်မ့ၢ်နီၤ မၤပျံၤအီၤန့ၣ်နီၤ တမ့ၢ်ထဲလီၤလၢပှၤတဲပျံၤနၤဘၣ်နီၤ အဝဲသ့ၣ်တဖၣ်ဟဲဒီးကျိဒီးဝၤဒီးလၢာ်ဒီးလ့ ကမၤသံအဝဲသ့ၣ်လၢပှၤကမျၢၢ်အကျါလီၤနီၤ ပှၤအၢထဲန့ၣ်ညါနီၤ အဝဲန့ၣ် တၢ်ဒူၣ်တၢ်ဆၢန့ၣ်မ့ၢ်နီၤ တၢ်ပာ်ဝဲဒၣ်တၢ်ဒူၣ်တၢ်ဆၢန့ၣ် အၢထဲန့ၣ်ညါ အဃိသတးန့ၣ်နီၤ အဝဲန့ၣ် သုးမုၢ်ဘၣ်လဲၤဆှၢအီၤလၢကၠိနီၤ ဘၣ်လဲၤဆှၢဘၣ်ဟဲက့ၤဆှၢနီၤ ဘၣ်ပျံၤဘၣ်ဝဲဒၣ်ပှၤဝါဖံဖိတဖၣ်ထဲန့ၣ်ညါနီၤ ဒီးတုၤလီၤဝဲဒၣ်လၢအဝဲန့ၣ် 1963 ဖဲန့ၣ်န့ၣ်နီၤ အဝဲန့ၣ် ပှၤဆန္ဒပြဝဲဒၣ်တၢ်လၢ restaurant တဖၣ် sit-in မ့ၢ်နီၤ စံးတၢ်န့ၣ် မုၢ်တဘ့ၣ်အဝဲလိၤဆဲးယၤလဲၣ်လူနီၤ ယကဆၢထၢၣ်ထံၣ်နီၤ Okay, sorry. ဒီးအဝဲသ့ၣ်မၤဝဲဒၣ် sit-in မ့ၢ်နီၤ အဝဲသ့ၣ်ဆ့ၣ်နီၤဝဲဒၣ်လၢ restaurant ပူၤဒီး အဝဲန့ၣ် ပတဲတၢ်လဲၣ် တပျဲကွံာ်ဝဲဒၣ်ဒ်သိးလၢညါဘၣ်မ့ၢ်နီၤ. ဘၣ်မနုၤဃိလဲၣ် အဝဲန့ၣ် တၢ်လၢ restaurant န့ၣ်နီၤ အဝဲန့ၣ် ပှၤဟ့ၣ်ဝဲဒၣ် ပှၤဝါဖံဖိ restaurant န့ၣ် လီၤဆီဆီ ပှၤသူဖံဖိလီၤဆီဆီ, မ့ၢ်အိၣ်ဝဲဒၣ်တဖျၢၣ်ဃီဒၣ်လဲာ်နီၤ ပှၤသူဖံဖိန့ၣ် ပှၤမၢအဆ့ၣ်နီၤလၢတၢ်လီၢ်ခံဧါနီၤ, ဒီးပှၤဝါဖံဖိန့ၣ် ပှၤဟ့ၣ်ဆိအလီၢ်ဒ်န့ၣ်မ့ၢ်နီၤ. အဃိသတးန့ၣ်နီၤ အဝဲ ပှၤဆန္ဒပြဒၣ်ဖဲန့ၣ်နီၤ အဝဲသ့ၣ်ဆန္ဒပြဝဲနီၤ, ဒီးတုၤလီၤဝဲဒၣ်လၢ 1964 ဖဲန့ၣ်န့ၣ်နီၤ အဝဲန့ၣ် အဝဲသ့ၣ်စးထီၣ်အဝဲန့ၣ် ပတဲတၢ်လဲၣ် ဆန္ဒပြဝဲဒၣ်အဃိသတးန့ၣ်နီၤ ပဒိၣ်န့ၣ်ဟ့ၣ်လီၤဝဲဒၣ်တၢ်ကလုၢ်လၢဒ်သိး တၢ်ခွဲးဒၣ်တၢ်ဒူၣ်တၢ်ဆၢလၢကၠိမ့ၢ်ဂ့ၤ တၢ်ဖံးတၢ်မၤပူၤမ့ၢ်ဂ့ၤနီၤ တမ့ၢ်တၢ်လၢအဖိးသဲစးလၢၤဘၣ်နီၤ. ဒီးတုၤဝဲဒၣ်လၢ 1965 ဖဲန့ၣ်န့ၣ်နီၤ လၢအဝဲန့ၣ်ပှၤသူဖံဖိဘၣ်ဆန္ဒပြဝဲနီၤ, ဒီးအဝဲသ့ၣ်တဖၣ်န့ၣ် ဆန္ဒပြဝဲန့ၣ် ပာ်ဖျါထီၣ်အသးဂီၤမုၢ်ဂီၤပၤမ့ၢ်နီၤ march ဝဲနီၤ လၢကျဲမုၢ်ခိၣ်ဒီးပာ်ဖျါထီၣ်အသးနီၤ. အဃိသတးန့ၣ်နီၤ တုၤလီၤလၢ 1965 န့ၣ်နီၤ တၢ်ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢပှၤသူဖံဖိတဖၣ်ကဟ့ၣ်တၢ်ဖးမ့ၢ်နီၤ. ဒီးတုၤလီၤလၢ 1968 န့ၣ်နီၤ တၢ်ပာ်ဝဲဒၣ်တၢ်ဒူၣ်တၢ်ဆၢလၢဟံၣ်ဃီန့ၣ်နီၤ အဝဲန့ၣ် ပဒိၣ်ပာ်ဝဲဒၣ်လၢအဝဲန့ၣ် ပတဲတၢ်လဲၣ် အတဘၣ်သဲစးလၢၤဘၣ်မ့ၢ်နီၤ. ဒီးဘၣ်မနုၤဃိတၢ်ပာ်ဝဲဒၣ်တၢ်ဒူၣ်တၢ်ဆၢလၢဟံၣ်ဃီစံးတၢ်လဲၣ်န့ၣ်နီၤ ဒ်သိးပှၤသူဖံဖိန့ၣ်ယါ မ့ၢ်အဲၣ်ဒိးပှ့ၤဟံၣ်သ့ၣ်မတၤသ့ၣ်န့ၣ်ယါ ဟံၣ်လိာ်စ့လၢဘၣ်တန့ၢ်ဘၣ်နီၤ. Credit အိၣ်နီၤ အစ့မ့ၢ်အိၣ်ဒၣ်လဲာ်နီၤ ကပှ့ၤဟံၣ်နီၤ လၢတၢ်လီၢ်တနီၤနီၤန့ၣ် တန့ၢ်ဘၣ်. အဒိပာ်ကဲစၢၤနီၤ ဝ့ၢ်တဖျၢၣ်ဝဲအံၤ အိၣ်အါထဲပှၤဝါဖံဖိလီၤမ့ၢ်ဧါ. ဒီးပာ်ကဲစၢၤဝဲအံၤန့ၣ် အပူၤကွံာ်အနံၣ် 50 60 ဖဲန့ၣ်နီၤ. ဒီးယၤယကဲပှၤသူဖံဖိ ယသးလီပှ့ၤဝဲဒၣ်ဟံၣ်လၢမၤစၢၤပူၤနီၤ ယစ့အိၣ်လၢယကပှ့ၤဟံၣ်အဂီၢ် ဘၣ်ဆၣ်ဒီးနီၤ ပှၤတဟ့ၣ်နၤခွဲးလၢကပှ့ၤဟံၣ်ဘၣ်နီၤ. အဃိသတးန့ၣ် ပှၤသူဖံဖိတဖၣ်န့ၣ် အတၢ်မူန့ၣ် လီၤတိၢ်အိၣ်တ့ၢ်လၢပှၤလီၢ်ခံနီၤ ခီဖျိလၢ ကျဲခဲလၢာ်ခဲဆ့န့ၣ်န့ၣ် လီၤဂာ်လၢပှၤပျီဃာ်တၢ်မ့ၢ်နီၤ ပှၤပျီဃာ်တၢ်လီၤ. ဒီးအဃိသတးန့ၣ် အဝဲသ့ၣ်တဖၣ်န့ၣ် ဘၣ်အိၣ်လၢပှၤလီၢ်ခံလီၤမ့ၢ်နီၤ. ဒီးကယဲၢ်တၢ်လၢအကဲထီၣ်သးတဖၣ်အံၤခဲလၢာ်ခဲဆ့န့ၣ်နီၤ John Lewis နီၤ အဝဲန့ၣ် Congressman လၢအသံတဂၤအံၤ John Lewis န့ၣ် ပာ်ဃုာ်ဝဲဒၣ်လၢတၢ်ဖံးတၢ်မၤဝဲအံၤအပူၤခဲလၢာ် အဝဲန့ၣ်ဆန္ဒပြဝဲ အဝဲကရၢကရိတၢ်နီၤ. ဒီးအဝဲ ပတဲတၢ်လဲၣ် ပှၤတီၢ်အီၤ ပှၤဒိအီၤ ပှၤထၢနုာ်လၢဃိာ်ပူၤနီၤ တတူၢ်ဆူသးနီတဘျီဘၣ်မ့ၢ်နီၤ. အဃိသတးန့ၣ်နီၤ အဝဲန့ၣ် လၢ 1965 ဖဲန့ၣ်မ့ၢ်နီၤ အဝဲသ့ၣ်တဖၣ်နီၤ အဝဲသ့ၣ်တဖၣ် march ဝဲမ့ၢ်နီၤ လဲၤဝဲဒၣ်တၢ်လၢ Selma နီၤ ကဲဝဲဒၣ်လၢမုၢ်အိၣ်ဘှံးနံၤနီၤ. ဒီးမုၢ်နံၤဝဲန့ၣ်နီၤ လၢတၢ်စံၣ်စိၤပူၤန့ၣ်နီၤ တၢ်ကိးဝဲဒၣ်လၢ Bloody Sunday မ့ၢ်နီၤ မုၢ်အိၣ်ဘှံးနံၤလၢအပှဲၤဒီးတၢ်သွံၣ်မ့ၢ်နီၤ. ဘၣ်မနုၤဃိလဲၣ် ပှၤသူဖံဖိတဖၣ်နီၤ ပၣ်ဃုာ်စ့ၢ်ကီးဒီးပှၤဝါဖံဖိအါမးလၢ ဆီၣ်ထွဲအဝဲသ့ၣ်မ့ၢ်နီၤ အဝဲသ့ၣ်တဖၣ်လဲၤတၢ်မ့ၢ်နီၤ အဝဲသ့ၣ်လဲၤတၢ်ဘျီန့ၣ်နီၤ ပာ်ဖျါထီၣ်ဝဲဒၣ်အသးမ့ၢ်နီၤ ပာ်ဖျါထီၣ်အသးဃ့ထီၣ်ဝဲဒၣ်လၢဒ်သိး အဝဲသ့ၣ်ကန့ၢ်တၢ်ခွဲးတၢ်ယာ်လၢကဟ့ၣ်တၢ်ဖးအဂီၢ်ဒီး ဖဲန့ၣ်န့ၣ် အဝဲသ့ၣ်လဲၤခီဝဲဒၣ် Selma နီၤ တိၤဖဲန့ၣ်န့ၣ်နီၤ အဝဲန့ၣ် state trooper မ့ၢ်နီၤ အဝဲန့ၣ် လီၤဂာ်ဝဲဒၣ်ဒ်သိး သုး အဝဲန့ၣ် state အသုးတကလုာ်မ့ၢ်နီၤ အဝဲသ့ၣ်တဖၣ်အိၣ်ခိးလီၤဒၣ်ဒ်န့ၣ် ပှၤတဖၣ်န့ၣ်နီၤ မ့ၢ်တမၤဟးဂီၤတၢ်နီတမံၤဘၣ် တလီၤဂာ်ဒ်သိးသုထံၣ်လၢတၢ်ကဲထီၣ်လၢ Minneapolis ဘၣ် တလီၤဂာ်ဒ်သိးသုထံၣ်လၢတၢ်ကဲထီၣ်လၢ Texas လၢပှၤဟးကွံာ်ဟးဂူာ်ဟးဂီၤတၢ်နီတစဲးဘၣ်နီၤ အဝဲသ့ၣ်တဖၣ်န့ၣ်နီၤ ဖီၣ်လိာ်ဝဲဒၣ်သးစုနီၤ ဖီၣ်လိာ်ဝဲဒၣ်သးစု ဒီးအဝဲသ့ၣ်တဖၣ်သးဝံၣ်ဝဲဒၣ်အဝဲန့ၣ် တၢ်ဘူၣ်တၢ်ဘါတၢ်သးဝံၣ် ဒီးအဝဲသ့ၣ်လဲၤတၢ်နီၤ ဘျီန့ၣ်နီၤ သုးတဖၣ်အိၣ်ခိးလီၤဝဲဒၣ်လၢကသ့ၣ်သ့ၣ်မတၤသ့ၣ် တီၢ်အဝဲသ့ၣ်ဒိဝဲသ့ၣ်နီၤ ဒီး ဘၣ်ဒိဘၣ်ထံးနီၤ သွံၣ်လီၤပှီၤယူၤသ့ၣ်အါမးနီၤ ဒီးအဝဲန့ၣ် ဟီၣ်ခိၣ်ဒီဘ့ၣ်ထံၣ်ဝဲဒၣ်တၢ်ဝဲန့ၣ်နီၤ ဟီၣ်ခိၣ်ဒီဘ့ၣ်ထံၣ်နီၤ လၢကီၢ်အမဲရကၤပူၤတၢ်ကဲထီၣ်သးဒ်အံၤနီၤ ဘျီဒ်န့ၣ်နီၤ တၢ်လၢနကဲထံဒိၣ်ကီၢ်လဲၢ်နီၤ ဟီၣ်ခိၣ်ဒီဘ့ၣ်မ့ၢ်ထံၣ်လၢနမၤတၢ်အၢတၢ်သီဒ်အံၤန့ၣ်နီၤ အဝဲန့ၣ် နမံၤတဂ့ၤဘၣ်မ့ၢ်နီၤ အဃိသတးန့ၣ် President Johnson နီၤ အဝဲန့ၣ်ကီၢ်ခိၣ်လၢအမ့ၢ်ဒၣ် President Johnson ဖဲန့ၣ် အဝဲအကျဲကတၢၢ်ဟုသးလၢာ်မ့ၢ်နီၤ စံးတၢ်န့ၣ် တၢ်ကဲထီၣ်ဝဲအံၤန့ၣ် အဝဲကဘၣ်ပတုာ်ဝဲလီၤမ့ၢ်နီၤ အဃိသတးန့ၣ် တသ့လၢၤဘၣ်အဃိသတးန့ၣ် အဝဲဟ့ၣ်လီၤဝဲဒၣ် ထုးထီၣ်ဝဲဒၣ်တၢ်ဘျၢလၢပှၤကဘၣ်ဟ့ၣ်ဝဲဒၣ်ကယဲၢ်ထံဖိကီၢ်ဖိတၢ်ခွဲးတၢ်ယာ်လၢကဟ့ၣ်တၢ်ဖးနီၤ အဃိသတးန့ၣ် ပဝဲသ့ၣ်တဖၣ်စ့ၢ်ကီး ပဘၣ်ဘျုးလၢအဝဲန့ၣ် ပှၤသူဖံဖိအတၢ်ဂဲၤလိာ်အဖီခိၣ်မ့ၢ်နီၤ ဘၣ်မနုၤဃိလဲၣ် ပှၤကလၤဝါလၢ အပာ်ဝဲဒၣ်တၢ်ဒူၣ်တၢ်ဆၢန့ၣ်နီၤ တမ့ၢ်ထဲလၢပှၤသူဖံဖိအဖီခိၣ်ဘၣ် ကလုာ်ဂၤအဖီခိၣ်ပာ်ဃုာ်စ့ၢ်ကီးလီၤနီၤ အဃိသတးန့ၣ်နီၤ အဒိမ့ၢ်နီၤ ပှၤသူဖံးဖိတဖၣ်မ့ၢ်တ အဘ့ၣ်မ့ၢ်တတီၢ်ဘၣ် မ့ၢ်တတူၢ်ဆါအသးဘၣ်ဒီး မ့ၢ်တဒုးဝဲဒၣ်တၢ်ဒ်ဘၣ်န့ၣ် ဘၣ်သ့ၣ်သ့ၣ် ပဟဲလၢအမဲရကၤထံကီၢ်တန့ၢ်ဘၣ် ဘၣ်သ့ၣ်သ့ၣ် ပဟဲဒီး ဘၣ်သ့ၣ်သ့ၣ် ပှၤကပာ်ပှၤဒ်သိး second class citizen နီၤ ပှၤခံပှၤပတီၢ်ဖုၣ် ပှၤခံပတီၢ်တပတီၢ်လၢပဘၣ်အိၣ်လၢပှၤဖီလာ်ဒ်န့ၣ်သ့ၣ်သ့ၣ် ဘၣ်သ့ၣ်သ့ၣ် ပတအိၣ်ဒီးတၢ်ခွဲးတၢ်ယာ်လၢပကဟ့ၣ်တၢ်ဖးမ့ၢ်ဂ့ၤ တီရီ citizen မ့ၢ်ဂ့ၤဘၣ်မ့ၢ်နီၤ. အဃိသတးန့ၣ် အဝဲသ့ၣ်အတၢ်မၤန့ၣ်နီၤ ပတဲဒ်လဲၣ် ဘၣ်ဘျုးဝဲဒၣ် ကီၢ်အမဲရကၤထံကီၢ်ဒီဘ့ၣ်နီၤ တမ့ၢ်ထဲလၢအဘၣ်ဘျုးဝဲဒၣ်ပှၤသူဖံးဖိဘၣ် ပှၤဝါဖံးဖိစ့ၢ်ကီးဘၣ်ဘျုး ဘၣ်မနုၤဃိလဲၣ် ထံကီၢ်တဘ့ၣ်လၢအဝဲန့ၣ် နမ့ၢ်ကွၢ်တလီၤဝဲဒၣ်ကလုာ်ဒူၣ်တဖုဖုန့ၣ်နီၤ ထံကီၢ်တဘ့ၣ်န့ၣ် လဲၤထီၣ်လဲၤထီန့ၣ်ကီ ဒီးပှၤသူဖံးဖိတဖၣ်အံၤန့ၣ်နီၤ တမ့ၢ်ထဲလၢအဝဲသ့ၣ် ဆန္ဒပြခီလီၤဘၣ် အဝဲသ့ၣ်ဒုးတၢ်လၢဟီၣ်ခိၣ်တၢ်ဒုးက့နီၤ အဝဲသ့ၣ်ဒုးဖျိးကွံာ်စၢၤဝဲဒၣ်အဝဲန့ၣ် ပှၤအဲကလံးဖိက့နီၤ ဘၣ်ဆၣ်ဒီးအဝဲသ့ၣ်န့ၣ် တၢ်တဟ့ၣ်အီၤတၢ်ခွဲးတၢ်ယာ်ဒ်သိးကလၤဝါအဃၣ်ဃၢၤဘၣ်မ့ၢ်နီၤ. အဃိသတးန့ၣ်နီၤ အဝဲသ့ၣ်အတၢ်ဖံးတၢ်မၤဝဲအံၤန့ၣ်နီၤ ဘၣ်ဘျုးဝဲဒၣ်ကလုာ်ခဲလၢာ်နီၤ ဒီးထံကီၢ်လဲၤထီၣ်လဲၤထီန့ၣ်နီၤ အဝဲကဲဝဲဒၣ်ထံကီၢ်လၢအမ့ၢ်ဃူမ့ၢ်ဖိးမးန့ၣ် လဲၤထီၣ်လဲၤထီလီၤမ့ၢ်နီၤ. အဃိသတးန့ၣ်နီၤ အဝဲအံၤန့ၣ်မ့ၢ်ဝဲဒၣ် John Lewis အသးသမူအဂ့ၢ်ဒီးအဝဲန့ၣ် civil rights နီၤ အဝဲန့ၣ် ထံလီၢ်ကီၢ်ပူၤတၢ်ဟူးတၢ်ဂဲၤလၢတၢ်ခွဲးတၢ်ယာ်တီတီသုသိအဂီၢ်န့ၣ်နီၤ အဝဲမ့ၢ်ဝဲဒၣ်ပှၤလၢအဂဲၤလိာ်ဝဲဒၣ် ဂဲၤလိာ်ဝဲဒၣ်သပှၢ်ပှၢ်တဂၤမ့ၢ်နီၤ. ဒီးခဲအံၤန့ၣ် ယကပျးဝဲဒၣ်သု video clip တခါလၢအဝဲန့ၣ် Bloody Sunday မ့ၢ်နီၤ အဝဲန့ၣ် မုၢ်အိၣ်ဘှံးနံၤလၢအပှဲၤဒီးတၢ်သွံၣ်မ့ၢ်နီၤ အဝဲန့ၣ် Bloody Sunday လၢတၢ်ကဲထီၣ်သးလၢအဝဲသ့ၣ် march ဝဲမ့ၢ်နီၤ. အဃိသတးန့ၣ် ပကကွၢ်စးမ့ၢ်နီၤ အဝဲန့ၣ်နီၤ သုကွၢ်ဖျါအဝဲန့ၣ် အဝဲန့ၣ်တၢ်ကပီၤအါမးနီၤ အဝဲ Devin, did you know Geico is now offering an extra 15% credit on car and motorcycle ကြော်ငြာဒီယုၢ်နီၤ ကြော်ငြာဒီယုၢ်ခီစဲးဖိ ကမၢ ကြော်ငြာတခါအံၤလဲၤပူၤကွံာ်မ့ၢ်နီၤ. DJ Khaled to be your motivational coach? Yo, Devin, remember Bloody Sunday လဲၤက့ၤဖဲလဲၣ်ခဲအံၤ လဲၣ် ကပျးန့ၢ်သု ဒီး Geico is now offering an extra 15% 27 second နီၤ Okay. That's 15% on top of what Geico could already save you. So what are you waiting for? YouTube သ့ၣ် အဝဲန့ၣ် Google သ့ၣ်န့ၣ် အဝဲသ့ၣ်န့ၢ်ဘၣ်စ့အါမးလၢအဝဲန့ၣ် အထၢန့ၢ်ဝဲဒၣ် ကြော်ငြာတဖၣ်အံၤမ့ၢ်နီၤ ပှၤလၢအသးလီကြော်ငြာသ့ၣ် ဟ့ၣ်ဝဲသ့ၣ်စ့အါမး အဃိသတးန့ၣ် နမ့ၢ်ကွၢ်ဒၣ်န့ၣ် ကြော်ငြာသ့ၣ်ဟဲန့ၣ်ဒီးယုၢ် Another one. Is this good? Put in that work, Devin. Okay. 4 second, 3 second ဝံၤလံ. When you switch by October 7th. Okay, ready လံ. အဆင်တပြေဘၣ်နီၤ. Civil rights, King, Vanoka, roll 20, sound 36. အတဖျါမူနီၤဘၣ်နီၤ. စ့ပျဲး ခီကၠိ တၢ်ဂီၤမူန့ၣ်အိၣ်လံ. ဆဲမုၢ်လၢ်လၢ ကြော်ငြာသုတဟဲလၢၤ Did you know Geico is now offering an extra ဟဲကဒီးလံ. Okay, ယကပျးန့ၢ်သုလၢခံနီၤ. အဝဲန့ၣ် မုၢ်တဘ့ၣ်ဒီး ဆဲဒၣ်လၢယမဲာ်သးဝံၤက့နီၤ. အဝဲန့ၣ် ယအဲၣ်ဒိးပျးန့ၢ်သုလၢအဝဲသ့ၣ်န့ၣ်နီၤ, အဝဲသ့ၣ်န့ၣ်ပှၤတီၢ်အီၤမ့ၢ်နီၤ, လၢအဝဲန့ၣ် အမဲရကၤသုးတဖၣ်န့ၣ် တီၢ်အဝဲသ့ၣ်လၢအဝဲသ့ၣ် ဆန္ဒပြ ဝဲ မုာ်မုာ်ခုၣ်ခုၣ်လီၤမ့ၢ်နီၤ, peaceful လီၤ ဘၣ်ဆၣ်ဒီးပှၤတီၢ်အီၤမ့ၢ်နီၤ. ယအဲၣ်ဒိးပျးသုတၢ်တခါန့ၣ် ကြော်ငြာလဲၤလူလီၤ 3 second ကွၢ်စးကန့ၢ်ဒံးဧါ. Okay. အဝဲအံၤန့ၣ်ကဲဝဲဒၣ် Martin Luther King Junior မ့ၢ်နီၤ. အဝဲကဲဝဲဒၣ် အံၤန့ၣ် အဝဲသ့ၣ်ပာ်ဖျါထီၣ်သးမ့ၢ်နီၤ, လၢ 1965, အဝဲန့ၣ် John Lewis မ့ၢ်နီၤ, John Lewis, Congressman လၢအသးနံၣ်အိၣ် 80 အသံတဂၤအံၤမ့ၢ်နီၤ. Denied the right to vote. We intend to march to Montgomery to present certain grievances to Governor George C. Wallace. The marchers crossed the Edmund Pettus Bridge in Selma, only to be brutally stopped by state troopers. ဒီးအဝဲသ့ၣ်လဲၤခီဝဲဒၣ်တိၤတဘိအံၤန့ၣ်ထံၣ်နီၤ, state trooper တဖၣ်န့ၣ် မၤဒၢအဝဲသ့ၣ်မ့ၢ်နီၤ. Went down. More than 80 people were injured. ပှၤဘၣ်ဒိအါန့ၢ်ဒံးအဂၤ 80 မ့ၢ်နီၤ. Threats to his life stayed away, but vowed the marchers would try again. I say to you this afternoon that I would rather die on the highways of Alabama than make a butchery of my conscience. Television pictures of the violence shocked the nation and put pressure on President Johnson to act. It seems clear after this day that the pressures on the president are great, with his friends urging actions on him he doesn't want to take, and his enemies တၢ်ကဲထီၣ်သးဝဲအံၤန့ၣ် ပှၤထံၣ်လၢထံကီၢ်ဒီဘ့ၣ်ဟီၣ်ခိၣ်ဒီဘ့ၣ်မးနီၤ. In a characteristic manner. Today he spent over 4 hours meeting with civil rights groups, and during that time, Mr. Johnson did much of the talking. But the president's အဝဲန့ၣ် support of the President marchers' Johnson cause မးနီၤ. was unequivocal. It is wrong to deny Americans the right to vote. It is wrong to deny any person full equality because ဘျီဒ်န့ၣ် of the color of his skin. အဝဲတဲဝဲဒၣ်မးနီၤ, အဝဲန့ၣ်မ့ၢ်ဝဲဒၣ်တၢ်ကမၣ်ဖးဒိၣ်တခါလၢပတဟ့ၣ်ဝဲဒၣ် ပှၤအမဲရကၤဖိကိးဂၤဒဲးလၢကဟ့ၣ်တၢ်ဖးဘၣ်မးနီၤ, တၢ်ခွဲးတၢ်ယာ်လၢကဟ့ၣ်တၢ်ဖးဘၣ်. ဘျီအဝဲတဲဝဲဒၣ်မးနီၤ, မ့ၢ်ဝဲဒၣ်တၢ်လၢကမၣ်တခါလၢ ပတဟ့ၣ်ဝဲ ပတဲတၢ်လၢပကွၢ်တလီၤဝဲဒၣ်ပှၤလၢအဖံးညၣ်အလွဲၢ်လီၤဆီနီၤ, အဘ့ၣ်အလွဲၢ်လီၤဆီဒီး ပတဟ့ၣ်အီၤတၢ်ခွဲးတၢ်ယာ်ဘၣ်န့ၣ် မ့ၢ်တၢ်ကမၣ်တခါမးနီၤ. အဃိသတးန့ၣ် လၢအပူၤကွံာ် 3 လါဝံၤလီၢ်ခံန့ၣ်နီၤ, အဝဲထုးထီၣ်ဝဲဒၣ် တၢ်ဘျၢလၢအဝဲန့ၣ် ပှၤကိးဂၤဒဲးန့ၣ်နီၤ, ကဘၣ်အိၣ်ဒီးတၢ်ခွဲးတၢ်ယာ်လၢဟ့ၣ်တၢ်ဖးကဘၣ်န့ၣ်နီၤ. အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ် မ့ၢ်ဝဲဒၣ်အဝဲန့ၣ် ပှၤအမဲရကၤနီၤ အတၢ်ဂဲၤလိာ်နီၤ, လီၤဆီဒၣ်တၢ်ပှၤသူဖံဖိတဖၣ်အတၢ်ဂဲၤလိာ်နီၤ. အဃိသတးန့ၣ် ခဲအံၤန့ၣ် တၢ်ကဲထီၣ်ဝဲဒၣ်လၢ ကီၢ်အမဲရကၤထံလီၢ်ကီၢ်ပူၤလၢပှၤသူဖံဖိတဖၣ်ဂဲၤလိာ်န့ၣ်နီၤ, ဘၣ်သ့ၣ်သ့ၣ်ပတနၢ်ပၢၢ်ဘၣ်, ဘၣ်သ့ၣ်သ့ၣ်ပတနၢ်ပၢၢ်ဘၣ်. ဘၣ်မနုၤဃိလဲၣ် ပထံၣ်ဝဲဒၣ်လၢ အဝဲန့ၣ် ပှၤဆန္ဒပြန့ၣ် ပထံၣ်ဝဲဒၣ်လၢ ပတဲတၢ်လဲၣ် တၢ်ဟးဂူာ်ဟးဂီၤကဲထီၣ်အါမးမ့ၢ်ဧါနီၤ, ပှၤမၤဟးဂီၤတၢ်သ့ၣ်မတၤသ့ၣ် အိၣ်အါမးနီၤ. ဘၣ်ဆၣ်ဒီးနီၤ ပှၤလၢအ protest ဝဲအံၤန့ၣ်နီၤ အိၣ်ဝဲဒၣ် နဘၣ်နၢ်ပၢၢ်ဝဲဒၣ် အိၣ်ဝဲဒၣ်ဒ်အံၤနီၤ, ပှၤ protest န့ၣ် အိၣ်ဝဲဒၣ်တဖုလၢပှၤ protest လၢ တၢ်ကဆီတလဲအဂီၢ်မးနီၤ, တၢ်ကဆီတလဲအဂီၢ် peaceful protest န့ၣ်အိၣ်တဖု, ဒီးအိၣ်စ့ၢ်ကီးဝဲဒၣ်ပှၤလၢအဝဲန့ၣ် အကမၤဟးဂူာ်ဟးဂီၤတၢ် ကမၤ ပတဲတၢ်လဲၣ် ဘၣ်ဒိဘၣ်ထံးတၢ် ကမၤဟးဂီၤဝဲဒၣ်ပှၤ protest တဖၣ်အမံၤန့ၣ် အိၣ်စ့ၢ်ကီးနီၤ. ဒီးဒ်န့ၣ်အသိးန့ၣ်နီၤ ပှၤကလၤဝါနီၤ, ကလၤဝါလၢအကဲဝဲဒၣ် racist နီၤ, ကလၤဝါလၢ အဝဲန့ၣ်အသးဟ့ဝဲဒၣ်ကလုာ်ဒူၣ်ဃၣ်ဃၢၤလၢ အ plan လီၤဝဲလၢကလဲၤမၤဟးဂီၤတၢ်လၢပှၤကျါစ့ၢ်ကီးအိၣ်မးနီၤ. အဃိသတးန့ၣ်နီၤ ပထံၣ်ဝဲဒၣ်လၢပှၤ protest ဝဲအံၤဒီး ဘၣ်ဘျီခီန့ၣ် ပဆိကမိၣ်ဝဲဒၣ်လၢတၢ်လၢပှၤ protest ဝဲအံၤန့ၣ်နီၤ မၤတၢထီၣ်တၢလီၤတၢ်လဲၣ်လဲၣ်လီၤ. ဘၣ်ဆၣ်ဒီးနီၤ တၢ်သံကွၢ်ဖဲအံၤဒ်န့ၣ် ပကဘၣ်သံကွၢ်လီၤပသးနီၤ. တၢ်မ့ၢ်ကဲထီၣ်ဘၣ်ဖု ဒီးယပှၤကလုာ်ဒ်အံၤန့ၣ်နီၤ ယ protest ဒ်သိးပှၤတဖၣ်အံၤကဘူးဧါနီၤ. နမ့ၢ်ကွၢ်ဝဲဒၣ်ပှၤသူဖံဖိတဖၣ် အဝဲသ့ၣ် protest လၢညါန့ၣ်နီၤ ပှၤခးသံအီၤသ့ၣ်အိၣ်နီၤ, ပှၤမၤသံအီၤသ့ၣ်အိၣ်နီၤ, ဒီးပှၤဒိအီၤတီၢ်အီၤ ပှၤထၢလၢဃိာ်ပူၤသ့ၣ်န့ၣ် အိၣ်အါမးနီၤ. အဃိသတးန့ၣ်နီၤ နလဲၤခီဖျိတၢ်ဒ်သိးပှၤတဖၣ်အံၤဘူးဧါနီၤ, နဘ့ၣ်တီၢ်ဧါကန့ၣ်သ့ၣ်မးနီၤ. ဘၣ်မနုၤဃိလဲၣ် နမ့ၢ်တဂဲၤလိာ်ဘၣ်န့ၣ်နီၤ နထူၣ်ဖျဲးတန့ၢ်ဘၣ်နီၤ. အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ် ပှၤသူဖံဖိတဖၣ်အတၢ်ဂဲၤလိာ်မးနီၤ. အဃိသတးန့ၣ် ဘၣ်ဃးဝဲဒၣ်လၢ civil rights movement န့ၣ်နီၤ ယကတဲပာ်စၢၤပှဲၤအံၤ ဒီးမ့ၢ်ဝဲဒၣ်တၢ်သးအုးဖးဒိၣ်တခါလၢ Congressman John Lewis အဝဲန့ၣ်သံမးနီၤ. ဘၣ်မနုၤဃိလဲၣ် အဝဲမ့ၢ်ဝဲဒၣ် ပှၤသးပှၢ်ကတၢၢ်တဂၤလၢအဝဲန့ၣ် အဟူးဂဲၤဝဲဒၣ်လၢအဝဲန့ၣ် ထံလီၢ်ကီၢ်ပူၤတၢ်တီၤတုၤသိအဂီၢ်မ့ၢ်ဂ့ၤ, ဒီးမ့ၢ်စ့ၢ်ကီးပှၤလၢအသးပှၢ်ကတၢၢ်တဂၤလၢအမၤတၢ်လၢ Congress ပူၤမးနီၤ. ဒီးဘၣ်သ့ၣ်သ့ၣ်ကမ့ၢ်စ့ၢ်ကီးပှၤအိၣ်မူတ့ၢ်စှၤဂၤလၢအဒုးတၢ်လၢတပူၤဃီဒီးအဝဲန့ၣ် Martin Luther King Jr. မးနီၤ. ဒီးအဝဲအံၤန့ၣ်နီၤ ပကပာ်ပတုာ်ပာ်စၢၤပှဲၤအံၤ ဘၣ်ဃးဝဲဒၣ်လၢ အဝဲန့ၣ် John Lewis အဂ့ၢ်နီၤ. ဒီးတၢ်ဆၢကတီၢ်မ့ၢ်ဝံၤဒီး ပကတဲအါထီၣ်ဘၣ်ဃးဝဲဒၣ်လၢ ကီၢ်အမဲရကၤတၢ်စံၣ်စိၤတဖၣ်လၢခံန့ၣ်လီၤနီၤ. ခဲအံၤန့ၣ် ပက break ဝဲဒၣ် 3 minutes ဘျီန့ၣ် တၢ်ကစီၣ်ဆူညါတခါန့ၣ်နီၤ ဘၣ်ဃးဝဲဒၣ်လၢ ပှၤဖီၣ်န့ၢ် ပှၤဖီၣ်န့ၢ်တမ့ၢ်ဘၣ် လၢ Minnesota န့ၣ်နီၤ အဝဲသ့ၣ်ထံၣ်န့ၢ်ဝဲဒၣ်လၢပှၤတဂၤလၢ အကဲကလၤဝါလီၤ. အမ့ၢ်ဝဲဒၣ်ပှၤတဂၤလၢအနုာ်လီၤဝဲဒၣ်လၢပှၤ protest အကျါဒီး ဒုးအိၣ်ထီၣ်ဝဲဒၣ်တၢ်တၢထီၣ်တၢလီၤမးနီၤ. အဃိသတးန့ၣ်နီၤ အိၣ်ခိးဒိကနၣ်ဘၣ်တၢ်ကစီၣ်ဝဲန့ၣ်တက့ၢ်. တၢ်ဘျုး.